တဒိၣ်ဘၣ်လီၤ. တုၤလၢယလဲၤဆူမဲာ်ညါဒံးဘၣ်န့ၣ် ယအဲၣ်ဒိးသံကွၢ်တၢ်တခါလီၤ. လၢသုတၢ်အိၣ်မူအပူၤန့ၣ် မ့ၢ်သုလဲၤခီဖျိဘၣ်ကစၢ်ယွၤအတၢ်မၤလီၤလးအိၣ်တဘျီဘျီစ့ၢ်ကီး, ပှၤလၢအလဲၤခီဖျိဘၣ်ယံာ်လီၤစ့ၢ်ကီး ကစၢ်ယွၤတၢ်မၤလီၤလးလၢပတၢ်အိၣ်မူပူၤ ပှၤတနီၤတသ့ၣ်ညါကစၢ်ယွၤတၢ်မၤလီၤလးန့ၣ်လီၤ. တၢ်လၢပဟဲတုၤလၢကီၢ်တဘ့ၣ်အံၤန့ၣ် တမ့ၢ်ကစၢ်ယွၤတၢ်မၤလီၤလးဘၣ်. ပမ့ၢ်အိၣ်တၢ်လၢပထံပကီၢ် ပမ့ၢ်ဘၣ်ဟဲဒီးပခိၣ်ပစ့န့ၣ် တမ့ၢ်လၢပဟဲကတုၤနီတဘျီဘၣ်နီၤ, ကီၢ်တဘ့ၣ်န့ၣ်. ဘၣ်ဆၣ်သနာ်က့ ခီဖျိလၢကစၢ်ယွၤတၢ်မၤလီၤလးအဃိ ပဟဲတုၤဘၣ်လၢကီၢ်တဘ့ၣ်အံၤ, အဃိဒီးပဝဲ လၢပတယံၤထီၣ်ပစုသ့ၣ်တဖၣ်နီၤ ပကဆိကမိၣ်ကွၢ်ကစၢ်ယွၤတၢ်မၤလီၤလးသ့ၣ်တဖၣ် လၢပတၢ်အိၣ်မူပူၤန့ၣ်တက့ၢ်. ကစၢ်ယွၤအတၢ်မၤလီၤလးလၢအပူၤကွံာ်လၢလံာ်စီဆှံအပူၤန့ၣ် ပကထံၣ်ဘၣ် အိၣ်ဝဲဒၣ်အါမး, တၢ်မၤမုာ်ဆၢထၢၣ်သမူထီၣ်က့ၤပှၤသံ, တၢ်မၤဘျါက့ၤပှၤဆူးပှၤဆါသ့ၣ်တဖၣ်န့ၣ် လၢလံာ်စီဆှံအတီၢ်ပူၤန့ၣ် ပကထံၣ်ဘၣ်တလီၢ်လီၢ်. ဘၣ်ဆၣ်သနာ်က့ခဲအံၤန့ၣ် တၢ်ဒ်န့ၣ်အသိးသ့ၣ်တဖၣ်န့ၣ် စှၤအိၣ်ဝဲ တနီၤဘၣ်ဆၣ်သနာ်က့စှၤလီၤဝဲဒၣ်. ဘၣ်ဆၣ်သနာ်က့ ခီဖျိလၢကသံၣ်ကသီသ့ၣ်တဖၣ်အတၢ်မၤစၢၤအဃိသတးဒီး ကစၢ်ယွၤအတၢ်မၤလီၤလးန့ၣ် ပထံၣ်ဘၣ်ဝဲဒၣ် ခီဖျိလၢ ပဘၣ်ဃုာ်ဒီး တၢ်ကသံၣ်ကသီသ့ၣ်တဖၣ်အတၢ်မၤစၢၤ ပသ့ၣ်ညါဝဲဒၣ်န့ၣ်လီၤ. လၢယဖိခွါအဆံးကတၢၢ်ဖိတဂၤ အမဲာ်တၢ်ခံဖးလၢာ်လၢအပူၤကွံာ် 2 နွံ 3 နွံတီၢ်ပူၤန့ၣ် သုထံၣ်ဘၣ်လီၤ. အဝဲအထံထီၣ်အဝဲန့ၣ် ဆူးဆါ အဝဲ အမဲာ်တၢ်ခံဘ့ၣ်န့ၣ် ကွၢ်က့ၤထူၣ်ဖးကူၣ်လၢ တၢ်လၢကစၢ်ပၠးလၢကသံၣ်သရၣ်ခံဂၤသၢဂၤ ကသံၣ်သရၣ်တဖၣ်ဟ့ၣ်ဝဲဒၣ်ကသံၣ်ဖူမဲာ်သ့ၣ်တဖၣ် ပဟဲက့ၤဖူန့ၢ်အီၤ တၢ်န့ၣ်တဘျါဘၣ်အမဲာ်ညါန့ၣ် အါထီၣ်ယုၢ် အါထီၣ်ဒီးပှဲၤထီၣ်လၢအမဲာ်တၢ်ဒီတဘ့ၣ်ညါ ဘၣ်ဆၣ်သနာ်က့လၢအပူၤကွံာ်မုၢ်တနံၤ ဘၣ်ဟးဂီၤမုၢ်တနံၤန့ၣ် ပလဲၤပၠးကဒါက့ၤလၢကသံၣ်သရၣ် ဒီးကသံၣ်သရၣ်ဟ့ၣ်လီၤဝဲဒၣ် ကသံၣ်အလီၢ်ခံကတၢၢ်တဘျီလၢအမ့ၢ်ဝဲဒၣ်ကသံၣ်လၢ ပအီဝဲဒၣ်အဂီၢ် ဒီးအဝဲအီဝဲဒၣ်ခံသီသၢသီတီၢ်ပူၤန့ၣ် တၢ်အမဲာ်တၢ်န့ၣ် ဘျါဝဲဝဲလၢာ်လီၤ လၢအဟးဂီၤလၢအမဲာ်တၢ်တဖၣ်န့ၣ် တအိၣ်လၢနီတမံၤလီၤ ဘျါက့ၤဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်လီၤလး တုၤလၢမုၢ်တနံၤတခီ ပလဲၤပၠးကဒါက့ၤလၢ ကသံၣ်သရၣ်လၢအဟ့ၣ်လီၤဝဲဒၣ်ကသံၣ်တဂၤန့ၣ် ပလဲၤပၠးကဒါ ကသံၣ်သရၣ်တုၤတၢ်ထံၣ်ဘၣ်ဝဲဒၣ်ယဖိခွါမဲာ်တၢ်န့ၣ် အဝဲ ကသံၣ်သရၣ်တၢ်လဲၤကစၢ်တၢ်လဲၤ အလီၤကမၢကမၣ်ဘၣ်အီၤ တၢ်လီၤကမၢကမၣ်ဘၣ် ဘၣ်မနုၤအဃိလဲၣ်န့ၣ် တၢ် အဝဲတဆိကမိၣ်ဝဲဒၣ်လၢကဘျါက့ၤခံခ့ယါန့ၣ်ဘၣ်. ခဲအံၤ တုၤလၢပလဲၤပၠးက့ၤလၢကသံၣ်သရၣ် ကသံၣ်သရၣ် တၢ်လီၤကမၢကမၣ်ဘၣ် အဝဲ တဲက့ၤဝဲတလၢာ်ဘၣ် ယဖိခွါဝဲဒၣ်မဲာ်တၢ် ဘျ့ထီၣ်ကဒါက့ၤန့ၣ် အဃိသတးန့ၣ် တၢ်လီၤလးန့ၣ် အစိၤဆၢကတီၢ်ခဲအံၤန့ၣ် ပထံၣ်ဘၣ် ဒိးသန့ၤထီၣ်သးလၢ ကသံၣ်ကသီသ့ၣ်တဖၣ်စ့ၢ်ကီးအိၣ်ဝဲဒၣ် ကသံၣ်မ့ၢ်ဘၣ်ဒီးတၢ်ပူၤလီၢ်န့ၣ် တၢ်ပူၤလီၢ်မ့ၢ်ဘၣ်ဒီးကသံၣ်န့ၣ် အဝဲန့ၣ်ဘျါက့ၤဝဲညီညီကဒၣ် ဘၣ်ဆၣ်သနာ်က့ မ့ၢ်တဘၣ်လီၤသးဒီးကသံၣ်ဘၣ်ဒီးန့ၣ် တမ့ၢ်တၢ်လၢအဘျါလီၤညီကဒၣ်သ့ဝဲဒံးဘၣ်. ယဖးဘၣ်တၢ်တဲမုာ်နါမံၤ တၢ်တဲနီၢ်ကီၢ်တခါ လၢ အိၣ်ဝဲဒၣ်လၢ bible.com အပူၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်တဲတခါလၢအမ့ၢ်ဝဲဒၣ် အခိၣ်တီကိးလီၤဝဲဒၣ်သးလၢ တၢ်လီၤလးအဒုၣ်အပှ့ၤ တၢ်တဲဝဲဒၣ်တဘျီ ရှဲလံၤဖိအိၣ်တဂၤ အဝဲဒၣ်အိၣ်ဝဲဒၣ်ပီၣ်လံၣ် ဒီးအဝဲအိၣ်ဝဲဒၣ်ဒီးအပုၢ်တဂၤလၢအကိးဝဲဒၣ်လၢ George ဒီးအပုၢ်တဂၤန့ၣ် စိာ်က့ အပုၢ်တဂၤန့ၣ် စိာ်က့ဆါ ဆါနးမး ဒ်သိးလၢတၢ်ကွဲးအသး မ့ၢ်ကွဲးအသးမးန့ၣ် အတၢ်ဆါန့ၣ်ကဘျါက့ၤ အဝဲဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဝဲဒၣ်အမိၢ်အပၢ်ခံဂၤန့ၣ် တဲသကိးတၢ်ဘၣ်ဃးဒီးအပုၢ်တဂၤအတၢ်ဆူးတၢ်ဆါအဂ့ၢ် ဒီးဖဲန့ၣ်န့ၣ် အမိၢ်ခံအပၢ်ခံဂၤန့ၣ် တဲဝဲဒၣ်လၢ လိၣ်ဘၣ်ဝဲဒၣ်လၢ အပုၢ်တဂၤန့ၣ် ဘၣ်ကွဲးဝဲဒၣ် ဘၣ်ကူးကါ ဘၣ်ကွဲးကါဝဲဒၣ်အပုၢ်တဂၤအံၤလီၤ. ဘၣ်ဆၣ်သနာ်က့န့ၣ် တအိၣ်စ့တလၢလၢအဝဲသ့ၣ်ဟံၣ်ဖိဃီဖိအဂီၢ်ဘၣ်. ဒီးအပၢ်တဲထီၣ်ဝဲဒၣ် ထဲဒၣ်တၢ်လီၤလး မၤဘျါက့ၤအဖိခွါအံၤသ့ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ရှဲလံၤတုၤလၢနၢ်ဟူအပၢ်အတၢ်ကတိၤတဘျီဃီန့ၣ် အဝဲက့ၤနုာ်ဆူအဒၢးပူၤဒီးအဝဲမၤ တ့ၢ်ဖးမၤဟးဂီၤကွံာ်ဝဲဒၣ် အစုပူၤလၢအဝဲစူးဘၣ်စၢၤဝဲဒၣ်အစ့သ့ၣ်တဖၣ်, ဒီးဖဲန့ၣ်န့ၣ် အဝဲလူလီၤဝဲဒၣ်အစ့လၢအအိၣ်လၢအစုပူၤသ့ၣ်တဖၣ်န့ၣ် လူလီၤဝဲဒီးအဝဲစးထီၣ်ဂံၢ်ဝဲဒၣ်အစ့ဖိသ့ၣ်တဖၣ်န့ၣ် လၢအအိၣ်ဒီးအီၤန့ၣ် မံဝဲဒၣ်တဘျီတကး မံဝဲဒၣ်သၢဘျီ, တၢ်ကွဲးဝဲဒၣ်တဲဝဲဒၣ်န့ၣ် မံဝဲဒၣ်သၢဘျီ, မံလီၢ်ခံအိၣ်ဒီးစ့တဘိ စ့ဖိန့ၣ်လၢ အဝဲ လဲၤကဲပှၤနီၤ ဖိတ့ၢ်အပူၤ ဒီးအဝဲလဲၤဆူပှၤဆါ ပှၤဆါဝဲဒၣ်ကသံၣ်ကျး လၢ pharmacy လဲၤဝဲဒၣ်ဆူ pharmacy န့ၣ်လီၤ. ဖဲန့ၣ်န့ၣ် ပှၤ pharmacist နီၤ ပှၤဆါကသံၣ်ကျးန့ၣ် အဝဲ ကတိၤတၢ်ဒီးပှၤအါဂၤတဂၤ, ကတိၤတၢ်ဒီးပှၤအါဂၤတဂၤန့ၣ် ဒီးဖဲန့ၣ်ဖိသၣ်တဂၤလဲၤဝဲဒၣ်လၢကသံၣ်ကျး ဒီးဒ်သိးတပှ့ၤတၢ်ဟီ ဘၣ်ဆၣ်သနာ်က့န့ၣ် ပှၤဆါတၢ်တဖိတဂၤန့ၣ် ကနၢ်ဟူဝဲဒၣ်ဖိသၣ်တဂၤ မ့ၢ်ဒၣ်နီၢ်ဆံးဝဲဒၣ်အဖိ နီၢ်ဆံးအဖိ ဒီးဖဲန့ၣ်အဝဲ Stanley န့ၣ် အဝဲမ့ၢ်အိၣ်ခိးဝဲဒၣ်လၢတၢ်သူၣ်ဆူၣ်သးဆူၣ်အပူၤ တုၤလၢပှၤဆါကသံၣ်တဂၤန့ၣ် ဆါတဲတၢ်တၢ ဘၣ်ဆၣ်သနာ်က့န့ၣ် အဝဲ ခိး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  အဝဲတတဲလၢၤဘၣ်ဒီး အဝဲမၤသီထီၣ်သး ဒီးဖဲန့ၣ် ပှၤဆါကသံၣ်ဖိတဂၤန့ၣ် စံးဘၣ်အီၤ, နလီၤပှီတၢ်မနုၤလဲၣ်. အခဲအံၤန့ၣ် ယတဲဒၣ်ဒီးယပုၢ်တၢ်သ့ၣ်ကွံာ်အရ့ဒိၣ်အဃိသတးန့ၣ် နလီၤပှီတၢ်မနုၤလဲၣ်. အဝဲတဲထီၣ်ဝဲဒၣ် ယတၢ် ယဟဲခဲအံၤန့ၣ် မ့ၢ်တၢ်လၢ အဘၣ်ဃးဒီးယပုၢ်စ့ၢ်ကီးလီၤ. Stanley န့ၣ်တဲထီၣ်ဝဲဒၣ် ယဟဲခဲအံၤန့ၣ် ဘၣ်မ့ၢ်တၢ်လၢအဘၣ်ဃးဒီးယပုၢ်စ့ၢ်ကီးလီၤ. အဝဲဆိးက့ဒိၣ်မး, အဃိယအဲၣ်ဒိးပှ့ၤတၢ်လီၤသးလီၤ. ယအဲၣ်ဒိးပှ့ၤတၢ်လီၤသးလီၤ. ဖဲန့ၣ် pharmacist နီၤ ပှၤဆါကသံၣ်တဂၤစံးဘၣ် မနုၤလဲၣ်. ဖဲန့ၣ် Stanley ကတဲကဒါက့ၤ ယဘၣ်တဲဝဲဒၣ်လၢ ထဲဒၣ်တၢ်လီၤလးတခါမၤဘျါက့ၤ ယပုၢ်တဂၤတက့ၢ်လီၤ. အဃိ တၢ်လီၤလးအံၤ ယပှ့ၤစံးအါလဲၣ်. စံးထီၣ်ဝဲဒၣ် ပှၤဆါကသံၣ်တဂၤ ပှၤဆါကသံၣ်တဂၤတဲဝဲဒၣ် ယတဆါတၢ်လီၤလးဘၣ်. ယမၤစၢၤနၤတသ့ဘၣ်. ဒီးတၢ်ပိာ်မုၣ်ဖိန့ၣ်တဲဝဲဒၣ် ယစ့အိၣ်လၢယကပှ့ၤအီၤန့ၣ် တဲယၤပှ့ၤစံးအါလဲၣ် ယကဟ့ၣ်နၤပှ့ၤခဲအံၤလီၤ. ဖဲန့ၣ်ပှၤသးပှၢ်ဖိတဂၤဟဲလၢလီၢ်ခံ အကူအသိးက့ၤဝဲဒၣ်တဂၤ ဟဲနၢ်ဟူဝဲဒၣ် ဟဲနၢ်ဟူတုၤဝဲဒၣ်တၢ်မ့ၢ်တခါန့ၣ် ဒီးတဲဘၣ် သံကွၢ်ဝဲဒၣ်တၢ်မုၣ်ဖိတဂၤန့ၣ် သံကွၢ်ဝဲဒၣ် နပုၢ်န့ၣ် အလိၣ်ဘၣ်တၢ်လီၤလးဒ်လဲၣ်တခါန့ၣ် အဝဲစံးဆၢကဒါက့ၤဝဲဒၣ်ပှၤသးပှၢ်န့ၣ်လၢ ယတသ့ၣ်ညါဘၣ်. အဝဲအမဲာ်ထံလီၤ အဝဲအမဲာ် တၢ်လၢယသ့ၣ်ညါတမံၤန့ၣ် ယပုၢ်န့ၣ်ဆိးက့ဒိၣ်မး ယမိၢ်လိၣ်ဘၣ်တၢ်ကွဲးတၢ်ကါအဃိ အစ့တလၢလၢအဖီဘၣ်. အခဲအံၤန့ၣ် ယစ့အိၣ်, တဲဝဲဒၣ်, ဒီးဖဲတၢ်ပုၢ်တၢ်သးပှၢ်န့ၣ် တဲဝဲဒၣ် နစ့အိၣ်စံးအါလဲၣ်. ဖဲန့ၣ် တၢ်ပိာ်မုၣ်ဖိန့ၣ် ကစံးဆၢကဒါက့ၤလီၤ. တၢ်အဝဲမ့ၢ်ဝဲဒၣ်အစ့န့ၣ် မ့ၢ်ထဲဒၣ်ကစံးဝဲဒၣ် 1 dollar ဒီး 10 cent လီၤ. အဝဲစ့န့ၣ်အိၣ်ဒၣ် 1 dollar ဒီး 10 cent အဝဲစံးဆၢ ယစ့အိၣ် 1 dollar ဒီး 10 cent မ့ၢ်စ့လၢအိၣ်ဒီးယၤ တၢ်အိၣ်ဒီးယၤ တနီၤအိၣ်ဖျဲၣ်ထီၣ်ဖဲယၤကလီၤ. ယစ့အိၣ်ဒၣ်ယၤထဲအံၤလီၤ. ဒီးဖဲန့ၣ်ပှၤသးပှၢ်တဲ တၢ်ဘၣ်စၢၤဘၣ်တီၤဒ်လဲၣ်. အဝဲဟံးဝဲဒၣ်ဖိသၣ် 1 dollar ဒီး 10 cent ဒီးမၢဝဲဒၣ်ဆှၢဝဲဒၣ် ဖိသၣ်မုၣ်ဖိတဂၤဆူအပုၢ်အအိၣ်, ဒီး ဒ်သိးကထံၣ်လိာ်သးဒီး ဖိသၣ်မုၣ်ဖိတဂၤအပုၢ်, ဒီးဖိသၣ်မုၣ်ဖိတဂၤအမိၢ်အပၢ်အဂီၢ်န့ၣ်လီၤ. ပှၤတဂၤအံၤန့ၣ်မ့ၢ်ဝဲဒၣ် Doctor Carlton Armstrong, Doctor Carlton Armstrong န့ၣ်မ့ၢ်ပှၤမံၤဟူသၣ်ဖျါတၢ်ခွဲးတၢ်ယာ်ဒီးပှၤတၢ်စဲက့ဝဲပှၤ တုၤလၢအဝဲကွဲးကါဝဲဒၣ်ဖိသၣ်ကၠီကၠီကၠံဖိတဂၤဝံၤလီၢ်ခံန့ၣ် အဝဲတဃ့စ့နီတဘးဘၣ်, တၢ်လၢပှဲၤလၢစ့တအိၣ်ဘၣ်. ဒီးဖဲန့ၣ်န့ၣ် အလီၢ်ခံန့ၣ် ပှၤစဲလံအပုၢ်တဂၤန့ၣ် အိၣ်ဆူၣ်အိၣ်ချ့ထီၣ်ကဒါက့ၤန့ၣ်လီၤ. အမိၢ်ဒီးအပၢ်ခံဂၤန့ၣ် သးခု, ဒီးအမိၢ်တဲတဲဘၣ်အပၢ်န့ၣ် တဲဝဲဒၣ်လၢ ပတၢ်ခွဲးတၢ်ယာ်တခါအံၤန့ၣ် မ့ၢ်တၢ်လီၤလးဒိၣ်မးလီၤ. ပမ့ၢ်ဘၣ်ဟ့ၣ်အပှ့ၤန့ၣ် ပကဟ့ၣ်အီၤစံးအါလဲၣ်, ပဘၣ်ဟ့ၣ်အီၤစံးအါလဲၣ် ယတသ့ၣ်ညါဘၣ်. စဲလံဖိန့ၣ် နံၤကမှံဘၣ်သးပူၤ မ့ၢ်လၢအသ့ၣ်ညါဝဲဒၣ် တၢ်လီၤလးအံၤအလၢပှဲၤန့ၣ်လီၤ. အဃိဒၣ် 1 dollar ဒီး 10 cent လီၤ. တၢ်လီၤလးအလၢပှဲၤန့ၣ် 1 dollar ဒီး 10 cent လီၤ. ဘၣ်ဆၣ်န့ၣ်မ့ၢ်တၢ်လၢအဝဲတသ့ၣ်ညါဘၣ်တခါန့ၣ် မ့ၢ်ဝဲဒၣ် တၢ်လီၤလးအံၤအလၢပှဲၤန့ၣ်မ့ၢ်ဝဲဒၣ် အဝဲ ဖိသၣ်ဖိတဂၤအံၤအတၢ်စူၢ်တၢ်နာ်န့ၣ်လီၤ. တၢ်လီၤလးလၢပှဲၤန့ၣ်လီၤ ဖိသၣ်တဂၤတၢ်စူၢ်တၢ်နာ်လၢ ဖံလံးပံး အဆၢဒိၣ် 3 အဆၢဖိ 10 တုၤလၢ 11, ဒ်သိးယကသ့ၣ်ညါအီၤ, ဒီးအတၢ်ဂဲၤဆၢထၢၣ်က့ၤန့ၣ် အစိကမီၤ, ဒီးဒ်သိးယဘၣ်တၢ်လီၤဃာ်လၢအတၢ်သံသတးဒီး, ယကသ့ၣ်ညါတၢ်ရ့လိာ်, ဒီးအတၢ်နးတၢ်ဖှီၣ်, ဒ်သိးမ့ၢ်သ့ဒီး ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. စီၤပီလူးအဝဲ အတၢ်အိၣ်မူ ဖဲအဝဲကိးဝဲဒၣ်လံာ်ဆူဖံလံးပံး အဆၢကတီၢ်စ့ၢ်ကီး အဝဲအဲၣ်ဒိးထံၣ်ဝဲဒၣ်တၢ်လီၤလးစ့ၢ်ကီးန့ၣ်လီၤ. တၢ်မနုၤအဃိလဲၣ်န့ၣ် ဖဲအဝဲကွဲးလံာ်လၢဖံလံးပံးအဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢ အဝဲဘၣ်လီၤဝဲဒၣ်လၢအကိာ်ပူၤန့ၣ်လီၤ. အဝဲဘၣ်အိၣ်ဝဲဒၣ်လၢအကိာ်ပူၤ, အဝဲဘၣ်တၢ်စၢဃာ်အဆၢကတီၢ်န့ၣ်လီၤ. အဝဲအဲၣ်ဒိးကစၢ်ယ့ၣ်ၡူးခရံာ်လၢကမၤပူၤမၤဖျဲးအီၤ, ဒီးမ့ၢ်မၤပူၤမၤဖျဲးအီၤသတးဒီး အဝဲအကစၢ်ဒၣ်ဝဲကမူၤဖျဲးထီၣ်ဘၣ်ဒီး ကက့ၤဘၣ်ကဒါက့ၤဆူဖံလံးပံးဒီးကစံၣ်တဲၤတဲလီၤဘၣ်က့ၤတၢ်သးခုကစီၣ် ကထံၣ်လီၤဘၣ်က့ၤသးဒီးပှၤ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. အဝဲအဲၣ်ဒိးမူၤဖျဲးဝဲဒၣ်စ့ၢ်ကီး, အဝဲအဲၣ်ဒိးတၢ်လီၤလး ကမၤအသးဝဲဒၣ်လၢအဝဲတၢ်အဂီၢ်စ့ၢ်ကီးန့ၣ်လီၤ. ပဝဲအါဒံအါဂၤစ့ၢ်ကီး ပတၢ်အိၣ်မူပူၤန့ၣ် ပအဲၣ်ဒိးဝဲဒၣ်ထဲလၢတၢ်လီၤလးကမၤသးလၢပတၢ်အိၣ်မူပူၤန့ၣ်လီၤ. ပအဲၣ်ဒိးထံၣ်စံးထီၣ်ပတြၢၤကစၢ်ယွၤ, ခီဖျိကစၢ်ယွၤအတၢ်မၤဝံၤလၢပဂီၢ်, ခီဖျိကစၢ်ယွၤအတၢ်လီၤမၤတၢ်လီၤလးလၢပဂီၢ်ဒီး ပအဲၣ်ဒိးစံးဘျုးစံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤပီလူးအတၢ်ကွဲးတဖျၢၣ်န့ၣ်ဘၣ်တဲဝဲဒၣ်လီၤ. ဒ်သိးယဘၣ်တၢ်လီၤဂာ်လၢအတၢ်သံသတးဒီး ယကသ့ၣ်ညါရ့လိာ်ဒီးအတၢ်နးတၢ်ဖှီၣ်န့ၣ်လီၤ. စီၤပီလူးတနီၤကီထဲတၢ်လီၤလးကမၤသးလၢတၢ်အိၣ်မူပူၤဘၣ်. မ့မ့ၢ်တခီအဲၣ်ဒိးစ့ၢ်ကီးဝဲဒၣ်လၢ အက ဟံးန့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်နးတၢ်ဖှီၣ်အတၢ်တူၢ်ဘၣ်သ့ၣ်တဖၣ် လၢကစၢ်ယ့ၣ်ၡူးခရံာ်တူၢ်ဘၣ်ဝဲဒၣ် ဒ်သိးဒီးအဝဲ ကရ့လိာ်မုာ်လိာ်သးဒီးကစၢ်ယ့ၣ်ၡူးခရံာ်လၢကစၢ်ယ့ၣ်ၡူးခရံာ်အတၢ်နးတၢ်ဖှီၣ်အပူၤအဂီၢ်န့ၣ်လီၤ. စီၤပီလူးအဲၣ်ဒိးလဲၤခီဖျိဘၣ်တၢ်နးတၢ်ဖှီၣ်ဒ်သိး ကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ် ခီဖျိဘၣ်ဝဲအသိးစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်မ့ၢ်ပစံးဒ်စီၤပီလူးသ့န့ၣ်အသိးက့ၤဝဲဒၣ်စ့ၢ်ကီးန့ၣ်လီၤ. ပလီၢ်ကီတၢ်လီၤလး, ပလီၢ်ကီတၢ်ဘံၣ်တၢ်ဘၢ, ပလီၢ်ကီကစၢ်ယွၤကဆိၣ်ဂ့ၤဆိၣ်ဝါပှၤ, ဘၣ်ဆၣ်သနာ်က့န့ၣ် တၢ်ဒုၣ်တၢ်ဒ်သိးကစၢ်ယွၤ ကစၢ်ယ့ၣ်ၡူးခရံာ်ကဲစ့ၢ်ကီး, ပလဲၤဒ်ကစၢ်ယ့ၣ်ၡူးခရံာ်လဲၤဝဲဒၣ်အသိးကဲစ့ၢ်ကီး, ပယီၤထူစံညါဒ်ကစၢ်ယ့ၣ်ၡူးခရံာ်ယီၤထူစံညါအသိးကဲစ့ၢ်ကီး, မ့ၢ်ဝဲဒၣ်တၢ်သံကွၢ်လၢပဝဲဒၣ်ပှၤကလုာ်ဖိသ့ၣ်တဖၣ် လၢပစိၤဆၢကတီၢ်ခဲအံၤန့ၣ်အဂီၢ်န့ၣ်လီၤ. ဖဲပလဲၤခီဖျိဘၣ်တၢ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် ပစံးဘၣ်ကစၢ်ယ့ၣ်ၡူးခရံာ်, ကစၢ်ယွၤ, ကစၢ်ယွၤဧၢ, ယစံးဘျုးစံးဖှိၣ်နၤဒိၣ်မးလၢနဆိၣ်ဂ့ၤဆိၣ်ဝါယၤလၢယတၢ်အိၣ်မူပူၤ, ယစံးဘျုးစံးဖှိၣ်နၤဒိၣ်မးလၢနဒုးလဲၤခီဖျိယၤဒ်အံၤဒ်နုၤ. ဘၣ်ဆၣ်သနာ်က့ တုၤလၢပလဲၤခီဖျိတုၤဘၣ်တၢ်နးတၢ်ဖှီၣ်, ပလဲၤခီဖျိဘၣ်တၢ်နးတၢ်ဖှီၣ်အဆၢကတီၢ်န့ၣ် ပဒုးပကဒုးကတဲကစၢ်ယွၤ, ကစၢ်ယွၤဧၢ, ဘၣ်မနုၤအဃိလၢနမၤယၤဒ်အံၤလဲၣ်, ဘၣ်မနုၤအဃိလၢယဘၣ်လဲၤခီဖျိဘၣ်ဒ်အံၤလဲၣ်. လၢတၢ်အိၣ်မူပူၤတၢ်ကဲထီၣ်သးန့ၣ် အိၣ်ဝဲဒၣ်လၢတၢ်အိၣ်မူပူၤန့ၣ်လီၤ. အဃိသတးဒီး ပကသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ် အတၢ်လဲၤ အတၢ်တူၢ်ဘၣ်သ့ၣ်တဖၣ်လၢပဂီၢ်, ဒီးဖဲလၢပအိၣ်မူဖဲလၢပလဲၤခီဖျိဘၣ်တၢ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် ပကသ့စံးဘျုးက့ၤကစၢ်ယွၤ, ဒီးဖဲလၢပလဲၤခီဖျိတၢ်ကီတၢ်ခဲအဆၢကတီၢ်န့ၣ် ပကဃ့ကသ့ၣ်နီၣ် ပကဆိကမိၣ်က့ၤကစၢ်ယ့ၣ်ၡူးခရံာ်တၢ်တူၢ်ဘၣ်တၢ်လၢပဂီၢ်, ဒီးပကဃ့တၢ်ဂံၢ်တၢ်ဘါလၢကစၢ်ယွၤဒ်သိး ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါဒ်သိးပလဲၤခီဖျိတၢ်ကီတၢ်ခဲခါအံၤကသ့အဂီၢ်န့ၣ်တက့ၢ်. ဒီးယတၢ်အိၣ်မူပူၤ ယလီၤဖးဒီးယမိၢ်ယပၢ်ဖဲ 2006 အဆၢကတီၢ်, 2006 န့ၣ် ဖဲန့ၣ် ယလဲၤစးထီၣ်မၤလိတၢ်လၢ Nagaland, ယလဲၤမၤလိတၢ်လၢ Nagaland, ဒီးဖဲ 2007 န့ၣ် ယမိၢ်ယပၢ် ဒီးဟံၣ်ဖိဃီဖိသ့ၣ်တဖၣ်လဲၤဆူအမဲရကၤ, ဒီးဖဲ 2008, 2009 န့ၣ် ယဟဲက့ၤကဒါက့ၤ ဆူကလၤကဆူညိၣ်ကီၢ်, ယဖျိထီၣ်ကၠိလၢ Nagaland လၢယဟဲက့ၤဆူညိၣ်ကီၢ်န့ၣ် ဝံၤအလီၢ်, ဖဲန့ၣ်အဆၢကတီၢ်န့ၣ် ယမိၢ်ယပၢ်သ့ၣ်တဖၣ် တအိၣ်လၢၤလၢယိၤကီၢ်လီၤ, တုၤလၢအမဲရကၤလံ ဒီးယဘၣ်အိၣ်က့ၤလၢယိၤကီၢ်, ဒီးဝံၤအလီၢ်ခံဒီး 2012 န့ၣ် ယဟဲတုၤကဒီးလၢအံၤ, ဒီးတုၤလၢယဟဲတုၤလၢဝံၤလီၤဒ်န့ၣ် ယကလဲၤဘၣ်စ့ၢ်ကီးလၢ အမဲရကၤစ့ၢ်ကီး တမ့ၢ်တၢ်ညီတၢ်ကီစ့ၢ်ကီး တုၤလၢက့ၤတစု ယတလဲၤထံၣ်လိာ်ဘၣ်သးဒီးအဝဲသ့ၣ်ဘၣ်. အဃိဒီးမ့ၢ်တသုးက့တီၢ်ပူၤ ဒီးဖဲ 2016 န့ၣ် ယဘါန့ၣ်ဒံဝဲဒၣ် ဒံဝဲဒၣ်တၢ်ကူၣ်ဘၣ် ဒီးနဆိကမိၣ်ယဟံၣ်ဖိဃီဖိန့ၣ် ယဒီပုၢ်ဝဲၢ်န့ၣ်အိၣ်ဝဲဒၣ်ခွံဂၤ, ယကဲဒၣ်ပၢ်သဒါ, ဒီးယနီၢ်ကၠီန့ၣ်အဃိးဂၤ, ဒီးအဝဲသ့ၣ်ကိးဂၤဒဲးန့ၣ်အိၣ်ဝဲဒၣ်လၢကီၢ်အမဲရကၤဒီး ဖဲယဘါသံဆၢကတီၢ်န့ၣ် ယနီၢ်ကၠီကိးဒံနီၢ်ဂၤဒဲးန့ၣ် အဝဲသ့ၣ်အိၣ်ဝဲဒၣ်လၢကီၢ်အမဲရကၤ မ့ၢ်ယၤတဂၤလီၤ. အသဒါကတၢၢ်တဂၤလီၤ အိၣ်လၢအယုၢ်တၢၢ် အိၣ်လၢအီစထြ့လယါ နဆိကမိၣ်ယသးကမၤသးဒ်လဲၣ်နီၤ, ယဖိသဒါတဂၤဘၣ် ဖဲပၢ်သံဆၢကတီၢ်န့ၣ် တၢ်အိၣ်ယံၤဒီးပၢ်ထဲတဂၤ လၢဒီပုၢ်ဝဲၢ်အကျါ ဘၣ်ဆၣ်သနာ်က့ ယစံးဘျုးကစၢ်ယွၤတမံၤလၢ ခီဖျိလၢ technology တဖၣ် ဂ့ၤထီၣ်ထီဝဲဒၣ်အဃိဒီး ပာ်တၢ်ကူၣ်လီၤဘါလီၤတၢ်ချၢကစ့န့ၣ် ယထံၣ်ဘၣ် ခီဖျိလၢယပၢ်ယကၠီသ့ၣ်တဖၣ်အတၢ် မ့ၢ်ယၤလၢတလါသ့ၣ်တဖၣ် မုၢ်ထီၣ်ခံတယံာ်ဘၣ်ဒီး ဖဲ 2018 န့ၣ် ယဖိသံကဒါက့ၤဒီး ယဖိသံဒီး ယဖိသံထီၣ်ခံန့ၣ် ဒ်စ့ၢ်ကီးန့ၣ် ယလဲၤတတုၤဘၣ်စ့ၢ်ကီး ယနီၢ်ကၠီကိးဂၤလဲၤအိၣ်ဖဲန့ၣ် အဃိသတးဒီးအဝဲသ့ၣ်လဲၤတုၤဝဲဒၣ် မ့ၢ်ယၤတဂၤဘၣ် ယသဒါကတၢၢ်တဂၤန့ၣ် ဘၣ်အိၣ်ယံၤတၢၢ် နဆိကမိၣ်သးယသးကမၤသးလၢတၢ်လဲၤခီဖျိပူၤန့ၣ် ယၤန့ၣ် ကိးညါန့ၣ် စန့ၣ်န့ၣ် နၤလံယၤန့ၣ် အဘါသံန့ၣ်ဘၣ်တသ့ၣ်ညါဘၣ်, အဘၣ်အိၣ်ဝဲဒၣ်တၢ်လီၢ်ဖးယံၤ အမိၢ်သံကဒီးဒီး အဝဲ ယ့ဝဲဒၣ်တသ့စ့ၢ်ကီးဘၣ် ခီဖျိခီပ့ၤအဖိမ့ၢ်ဂ့ၤ, ဒီးဘၣ်တၢ်ကူၣ်လီၤလၢ ဒ့ၣ်မီပူၤအဃိသတးဒီး ခီဖျိ line သ့ၣ်တဖၣ် ခီဖျိလၢ internet သ့ၣ်တဖၣ်တမ့ၢ်ဘၣ်အဃိမ့ၢ်ဂ့ၤ, တထံၣ်ဘၣ်ဝဲစ့ၢ်ကီးဘၣ်. မ့ၢ်ယၤယထံၣ်ဘၣ်န့ၣ်လၢ internet အပူၤလၢ Facebook live အပူၤမ့ၢ်ဂ့ၤ, အဃိသတးဒီး ပတၢ်လဲၤခီဖျိအါစုအါဘျီန့ၣ် ပက မ့ၢ်ကီမ့ၢ်ခဲဘၣ်ဆၣ်သနာ်က့န့ၣ် ပကသ့ၣ်ညါဝဲဒၣ်လၢ မုၢ်ကအိၣ်တမံၤ ပကထံၣ်လိာ်က့ၤဘၣ်အသးဒီး ပဟံၣ်ဖိဃီဖိပမိၢ်ပပၢ်သ့ၣ်တဖၣ်လၢတၢ်လီၢ်လၢ ပဆၢထံၣ် တၢ်လီၢ်လၢကစၢ်ယွၤကတဲာ်ကတီၤန့ၢ်ပှၤ မ့ၢ်တၢ်လၢအရ့ဒိၣ်မးလၢပဂီၢ် ပကဟံးန့ၢ်သးတၢ်ဂံၢ်တၢ်ဘါလၢတၢ်လဲၤခီဖျိအပူၤ, ပကဟံးန့ၢ်သးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤအစိကမီၤ ကစၢ်ယွၤအကလုၢ်ကထါန့ၣ်တက့ၢ်. အဃိသတးဒီးဖဲပတၢ်အိၣ်မူပူၤ ပမ့ၢ်ထံၣ်ဒီး ပမ့ၢ်ဘၣ်သဂၢၢ်ဒီးကစၢ်ယ့ၣ်ၡူးခရံာ် ကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် ပစံးဘျုးက့ၤကစၢ်ယွၤန့ၣ်တက့ၢ်. ပတၢ်လဲၤခီဖျိလၢဒ်အမ့ၢ်ပှၤခရံာ်ဖိတဂၤအသိးန့ၣ် ပကဘၣ်လဲၤခီဖျိဘၣ်တၢ်ခံမံၤလၢအံၤန့ၣ်လီၤ. ပကလဲၤခီဖျိဘၣ်တၢ်ဆိၣ်ဂ့ၤဆိၣ်ဝါ, ပကလဲၤခီဖျိဘၣ်တၢ်ကီတၢ်ခဲ, ဖဲပလဲၤခီဖျိတၢ်ဆိၣ်ဂ့ၤဆိၣ်ဝါဆၢကတီၢ် သ့ၣ်နီၣ်စံးဘျုးက့ၤကစၢ်ယွၤ, ဒီးဖဲပလဲၤခီဖျိဘၣ်တၢ်ကီတၢ်ခဲအဆၢကတီၢ် သ့ၣ်နီၣ်ထီၣ်လၢကစၢ်ယ့ၣ်ၡူးခရံာ်အတၢ်ဒိးသံသးလၢပဂီၢ်, ကစၢ်ယ့ၣ်ၡူးခရံာ်အတၢ်ဟဲလီၤဆိ, ကစၢ်ယ့ၣ်ၡူးခရံာ်ဘၣ်တၢ်မၤအၢမၤနးအီၤ, ကစၢ်ယ့ၣ်ၡူးဘၣ်တၢ်တီၢ်အီၤ, ဒီးအညၣ်ဘၣ်လီၤကလဲၤလၢပဂီၢ်, ဒီးအသွံၣ်ဘၣ်လီၤကလဲၤ ဘၣ်ယွၤလီၤလၢပဂီၢ်, သ့ၣ်နီၣ်ထီၣ်က့ၤအီၤ ဖီခဲစံးဒိၣ်လဲၣ်, ကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်လၢအဖီခဲအံၤန့ၣ် ပတၢ်တူၢ်ဘၣ်သ့ၣ်တဖၣ် မ့ၢ်ဒၣ်တၢ်တစဲးဖိလီၤ. သ့ၣ်နီၣ်ထီၣ်က့ၤအီၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤန့ၣ်တက့ၢ်.